ကဲ ပှၤလၢကဆၢန့ၢ်ဝဲဒၣ်ဆိကတၢၢ်န့ၣ် group 1 ကဲ ဟ့ၣ်ဂံၢ်ဘါ group 1 တၢ်ဂ့ၢ်စံးတ့ တၢ်ဒိၣ်ပလီၢ်ဆ့ၣ်နီၤ, စံၣ်ညီၣ်ကွီၢ်လၢအသီ, ပှၤကွၢ်တၢ်ဆၢကတီၢ်လၢအဘၣ်, ဒီပုၢ်ဝဲၢ်ကမျၢၢ်သးဘိခဲလၢာ်သ့ၣ်ဧၢ, ခဲအံၤကဟ့ၣ်သုလၢတၢ်ယူးယီၣ်လီၤ. လၢတဟါညါအံၤန့ၣ် လၢစီၤဒၤဝံးအခၢၣ်စး ယကဘၣ်ဆှၢနုာ်ဝဲဒၣ်တၢ်ကတိၤ လၢတၢ်ကတိၤဂ့ၢ်လၢတဘျီအံၤန့ၣ် မ့ၢ်ဝဲဒၣ်လၢတၢ်အိၣ်ဖှိၣ်အပူၤန့ၣ် ပိာ်မုၣ်သ့ၣ်တဖၣ်မၤတၢ်ဂ့ၤန့ၢ် မၤတၢ်ဂ့ၤန့ၢ်ဒံးပိာ်ခွါသ့ၣ်တဖၣ်လီၤန့ၣ် ယဆှၢနုာ်ယဲဒူဒူလီၤ. ဘၣ်မနုၤအဃိလဲၣ်န့ၣ် ပကတဲဒ်လဲၣ် လၢညါလံၤလံၤန့ၣ် ပကစၢ်ယွၤတ့လီၤဝဲဒၣ်မနုၤလဲၣ်, တ့လီၤဝဲဒၣ်ပှၤပိာ်ခွါ, ပှၤပိာ်ခွါဂ့ၤဒိၣ်မး ဘၣ်ဆၣ်န့ၣ် အလၢပှဲၤလံဧါ တလၢပှဲၤဒံးဘၣ်. လိၣ်ဘၣ်ဝဲမနုၤလဲၣ်, လိၣ်ဘၣ်ဝဲအဂိၤဃံ, အဂိၤဃံန့ၣ်မ့ၢ်ပတၢ်လဲၣ်, မ့ၢ်ပိာ်မုၣ်လီၤ. အဃိန့ၣ်ပစံးဘျုး အဃိန့ၣ် တကး ခီဖျိလၢ တၢ်အၢတၢ်သီဟဲနုာ်လီၤလၢဟီၣ်ခိၣ်ချၢ ဘျီဒုး ဘၣ်မနုၤ ခီဖျိလၢကဲဝဲဒၣ် မုၣ်ကီၤလံၢ်တၢ်လ့ပစီအဃိန့ၣ် ပိာ်မုၣ်လဲၤအီၣ်ဘၣ်ဝဲဒၣ် တၢ်လဲၣ် တၢ်သၣ်နီၤ, လဲၤအီၣ်ဘၣ်တၢ်သၣ်ဘျီဒုးန့ၣ် စးထီၣ်ဖဲန့ၣ်တဆူညါန့ၣ် ပှၤထံၣ်ကမၣ်ဝဲပှၤပိာ်မုၣ်ဒီတစိၤဃာ်န့ၣ်, အဃိန့ၣ်န့ၣ် ပကစၢ်ယွၤန့ၣ်တ့လီၤဝဲဒၣ်ပှၤန့ၣ် ဒ်သိးလီၤမး တအဲၣ်ဒိးလၢပပာ်ကမၣ်ဘၣ်. အဃိန့ၣ် လီၣ်ဖျါထီၣ်ဝဲအစိကမီၤ ဟဲအိၣ်ဖျဲၣ်လီၤ ကစၢ်ခရံာ်န့ၣ် မ့ၢ်ဝဲဒၣ်ပဘါအီၤန့ၣ် ပဘါဒဲး မ့ၢ်ကစၢ်ယွၤတဂၤလီၤ. ကစၢ်ယွၤတဂၤန့ၣ် အဝဲဟဲလီၤလၢဟီၣ်ခိၣ်ချၢန့ၣ် အဟဲလီၤလၢမုၢ်ဂၤ, အဟဲလီၤလၢမုၢ်ဂၤအိၣ်ဖျဲၣ်ထီၣ်လဲၣ်, မ့ၢ်ဒၣ်ပှၤပိာ်မုၣ်လီၤ. ပှၤပိာ်မုၣ်န့ၣ် အဃိန့ၣ် လၢတၢ်အိၣ်ဖှိၣ်ပူၤန့ၣ် တၢ်လၢယအဲၣ်ဒိးတဲန့ၣ် လၢတၢ်အိၣ်ဖှိၣ်ပူၤန့ၣ် ပိာ်မုၣ်သ့ၣ်တဖၣ်န့ၣ် မၤတၢ်ဆူၣ်န့ၢ်ဒံးပိာ်ခွါတက့ၢ်လီၤန့ၣ် ဆှၢနုာ်ယဲဒူဒူလီၤ. အဃိန့ၣ် ခဲအံၤ ခဲမကၢန့ၣ်တဲန့ၣ် တမ့ၢ်တၢ်အိၣ်ဖှိၣ်ဘၣ်နီၤ, ယတဲဘၣ်ဃးလၢ ပိာ်မုၣ်သ့ၣ်တဖၣ်အတၢ်မၤ, ခဲခဲန့ၣ် ယကတဲဘၣ်ဃးလၢတၢ်အိၣ်ဖှိၣ်အပူၤ, တၢ်အိၣ်ဖှိၣ်အပူၤန့ၣ် ပှၤပိာ်ခွါကရၢအိၣ်ဧါ, တအိၣ်ဘၣ်, အိၣ်ဒၣ်ပိာ်မုၣ်ကရၢလီၤနီၤ. အဃိန့ၣ် လၢတၢ်အိၣ်ဖှိၣ်အပူၤန့ၣ် ပိာ်မုၣ်မၤတၢ်ဆူၣ်န့ၢ်ဒံးပိာ်ခွါတက့ၢ်လီၤန့ၣ် ယဆှၢနုာ်ယဲဒူဒူလီၤ. အဃိန့ၣ် ဘၣ်မတၤဒ်လဲၣ်န့ၣ် ပှၤပိာ်မုၣ်သ့ၣ်တဖၣ်န့ၣ် ပှၤထံၣ်ဆံးဝဲသ့ၣ်, ပှၤထံၣ်ဆံးဝဲသ့ၣ်န့ၣ် ခီဖျိလၢ ပှၤန့ၣ် အဃိန့ၣ်န့ၣ် ပအိၣ်ဒီးပိာ်မုၣ်ကရၢဟ့ၣ်လီၤသးလီၤ. ပိာ်မုၣ်မ့ၢ်တအိၣ်ဘၣ်လၢဟီၣ်ခိၣ် ဒ်သိးဝဲဒၣ် စီၤ ဒ်သိးဝဲဒၣ်စီၤယိၤ ဒ်သိးဝဲဒၣ်အဝဲ စီၤအၤဒၣ်လိၣ်ဘၣ်ဝဲဒၣ် နီၢ်အံၣ်အုအသိးန့ၣ် တၢ်အိၣ်ဖှိၣ်န့ၣ်လိၣ်ဘၣ်ဝဲဒၣ်ပိာ်မုၣ်ဒ်န့ၣ်စ့ၢ်ကီးလီၤ. အဃိန့ၣ် လၢတၢ်အိၣ်ဖှိၣ်အပူၤန့ၣ် ပိာ်မုၣ်သ့ၣ်တဖၣ်န့ၣ် မၤတၢ်ဆူၣ်န့ၢ်ဒံးပိာ်ခွါတက့ၢ်လီၤ မ့ၢ်ဆှၢနုာ်ယဲဒူဒူလီၤ. အဝဲသ့ၣ်န့ၣ် ဟ့ၣ်လီၤသးလၢတၢ်အိၣ်ဖှိၣ် ဟ့ၣ်လီၤသးလၢ ဟ့ၣ်လီၤသးကပၤကပၤလၢ အဝဲဒၣ်လၢ တၢ်ဃုအါထီၣ်ကျိၣ်စ့သ့ၣ်တဖၣ်မ့ၢ်ဂ့ၤ, ယတတဲနီတထံၣ်ဘၣ်နီၤ, ပိာ်ခွါန့ၣ်မၤတၢ်တဂ့ၤဘၣ်. တၢ်လၢယအဲၣ်ဒိးတဲန့ၣ် ယဆှၢ တၢ်လၢယအဲၣ်ဒိးတဲန့ၣ် ပှၤပိာ်မုၣ်န့ၣ် မၤတၢ်ဂ့ၤန့ၢ်န့ၢ်ပှၤပိာ်ခွါလီၤန့ၣ် မ့ၢ်ယဆှၢနုာ်ယဲဒူဒူလီၤ. အဃိန့ၣ် ပမ့ၢ်ကွၢ်န့ၣ် ပတၢ်အိၣ်ဖှိၣ်ပူၤန့ၣ် ပတၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် မၤတၢ်ဂ့ၤဒိၣ်မးလီၤ. ဘၣ်ဆၣ်န့ၣ် လၢလီၢ်ခံန့ၣ် မုၢ်ဂၤဆီၣ်ထွဲဝဲသ့ၣ်လဲၣ်, ပှၤပိာ်မုၣ်လီၤ. အဃိန့ၣ် လၢတၢ်အိၣ်ဖှိၣ်အပူၤန့ၣ် ပိာ်မုၣ်မၤတၢ်ဆူၣ်န့ၢ်ဒံးပိာ်ခွါတက့ၢ်လီၤန့ၣ် ယဆှၢနုာ်ယဲဒူဒူလီၤ. ကဲ တၢ်ဘျုးလီၤ. ကဲ ပှၤလၢကထီဒါန့ၣ် group 2 နီၤ. ကဲ group 2 ဟ့ၣ်ဂံၢ်ဘါတၢ်ဂ့ၢ်စံး တၢ်ဒိၣ်ပလီၢ်ဆ့ၣ်နီၤ စံၣ်ညီၣ်ကွီၢ်လၢအသီဒီး ကွၢ်တၢ်ဆၢကတီၢ်လၢအဘၣ်ဒီး ဒီပုၢ်ဝဲၢ်ကမျၢၢ်သးဘိခဲလၢာ်သ့ၣ်ဧၢ, ခဲအံၤ လၢ group 2 ပှၤထီဒါတၢ် group ယကဟ့ၣ်သုလၢတၢ်ယူးယီၣ်လီၤ. ဒ်တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် လၢတၢ်အိၣ်ဖှိၣ်အပူၤန့ၣ် ပိာ်မုၣ်သ့ၣ်တဖၣ်မၤတၢ်ဆူၣ်န့ၢ်ဒံးပိာ်ခွါသ့ၣ်တဖၣ်လီၤန့ၣ် ယထီဒါယဲဒူဒူလီၤ. မ့ၢ်အဂ့ၢ်ဒ်လဲၣ်, ကနၣ်, guys, ကနၣ်နီၤ, စီၤအၤဒၣ်လၢစီၤအၤဒၣ်တၢ်အိၣ်ဖျဲၣ်ဘၣ် ပှၤကွဲးဒၣ်မနုၤလဲၣ်, ကစၢ်ယွၤတ့လီၤတၢ်တလၢပှဲၤဘၣ်ဒၣ်, တၢ်ပှၤကွဲးဒၣ်ဟ့ၣ် ကစၢ်ယွၤသ့ၣ်ညါမး အလၢပှဲၤတလၢ အဝဲမၤလီၤအါထီၣ်က့ၤဝဲတၢ်ဒ်သိးလၢနီၢ်အံၣ်အုတဂၤအီၤ, နီၢ်အံၣ်အုတဂၤဟဲလီၤဘၣ်ဝဲ, မ့ၢ်ပှၤကွဲးဒၣ်မနုၤလဲၣ် တၢ်ထံၣ်ကမၣ်အီၤဒီးအိၣ်, လဲၤအီၣ်လၢအီၣ်လၢအဂၤဘၣ် တၢ်အီၣ်အိၣ်ဒီဒူၣ်အီၤ လဲၤအီၣ်လၢအဲပသၣ်အီၤ အဝဲတဲလၢပှၤကွဲးဒၣ်ကစၢ်ခရံာ်န့ၣ် ဟဲအိၣ်ဖျဲၣ်လီၤန့ၣ် ခီဖျိလၢအမိၢ်နီၢ်မၤရံ, ဘၣ်မနုၤအဃိလၢကစၢ်ယွၤတဟ့ၣ်လီၤလၢပှၤပိာ် နုာ်. တၢ်ဒိၣ်အကိးလီၤဆ့ၣ်နီၤ, oh sorry, တၢ်ဒိၣ်အကိးလီၤဆ့ၣ်နီၤ စံၣ်အီၣ်ကီၢ်လၢတီ, ပှၤကွၢ်တၢ်ဆၢကတီၢ်လၢ်ဘၣ် ဒီပုၢ်ဝဲၢ်ကမျၢၢ်သးဘိခဲလၢာ်သ့ၣ်တဖၣ်, ခဲအံၤလၢစီၤဒၤဝံး group ခၢၣ်စး ယကဟ့ၣ်သုလၢတၢ်ယူးယီၣ်လီၤ. တၢ်ဂ့ၢ်ခိၣ်တီလၢယဘၣ်တဲတဟါညါအံၤန့ၣ် လၢတၢ်အိၣ်ဖှိၣ်အပူၤန့ၣ် ပိာ်မုၣ်သ့ၣ်တဖၣ်န့ၣ် မၤတၢ်ဆူၣ်န့ၢ်ဒံးပိာ်ခွါသ့ၣ်တဖၣ်လီၤန့ၣ် ယဆှၢန့ၢ်ယၤဒူဒူလီၤ. ပမ့ၢ်ကွၢ်ဘူးကတၢၢ် ပှၤဟဲပြၢတၢ်သ့ၣ်တဖၣ်အံၤ ပိာ်မုၣ်လဲၤလၢလီၤ ပိာ်ခွါတအိၣ်နီတဂၤဘၣ်. အဃိန့ၣ် Sunday school, Sunday school ကၠိခိၣ်သ့ၣ်တဖၣ်လၢတၢ်အိၣ်ဖှိၣ်ပူၤန့ၣ် မ့ၢ်ဝဲဒၣ်ပိာ်မုၣ်န့ၣ်လီၤ. ပှၤလၢအရ့ဒီးပိာ်ခွါဘူးကတၢၢ်, ပှၤလၢအရ့ဒီးဖိသၣ်ဘူးကတၢၢ်န့ၣ် အကဲပိာ်မုၣ်သ့ၣ်တဖၣ်လီၤနီၤ. အဃိသတးန့ၣ် ပိာ်မုၣ်သ့ၣ်တဖၣ်န့ၣ် မၤတၢ်ဆူၣ်လၢတၢ်အိၣ်ဖှိၣ်ပူၤလီၤနီၤ. အဃိန့ၣ် တကးတဂၤ တဲဝဲဒၣ် နီၢ်မၤရံ, ပကတဲကစၢ်ယ့ၣ်ၡူးခရံာ်န့ၣ် အဟဲလီၤအဟဲမ့ၢ်ဧါ. ဘၣ်ဒ်န့ၣ် နီၢ်မၤရံဒီး နီၢ်မၤရံဒီးနီၢ်မၤသါန့ၣ် အကဲပိာ်မုၣ်လီၤ. အဝဲသ့ၣ်န့ၣ် အဂံၢ်ဆူၣ်ဘၣ်မနုၤလဲၣ်, ဘၣ်န့ၣ် အသ့ၣ်ကဘၣ်အိၣ်သကိးဝဲဒၣ် ဒ်သိးကစၢ်ခရံာ်ဒီးကဘၣ်တူၢ်လိာ်တၢ်မး, အသ့ၣ်သိးအမၤတၢ်အိၣ်ဖှိၣ်တၢ်မၤလီၤမ့ၢ်ဧါနီၤ. အဃိသတးန့ၣ် တၢ်အိၣ်ဖှိၣ်တၢ်မၤန့ၣ် ပှၤမၤဝဲအါန့ၣ် ယထံၣ်န့ၣ်ပိာ်မုၣ်လီၤမး. ယဆိကမိၣ်တဟါညါဒုးဘၣ်သ့ၣ်ပှၤဟဲန့ၣ် မ့ၢ်ဂံၢ်ပိာ်မုၣ်ဒီးပိာ်ခွါန့ၣ် ဘၣ်သ့ၣ်ပိာ်မုၣ်ကအါန့ၢ်ပိာ်ခွါန့ၣ်မးနီၤ. အဃိသတးန့ၣ် လၢတၢ်အိၣ်ဖှိၣ်အပူၤန့ၣ် ပိာ်မုၣ်သ့ၣ်တဖၣ်မၤတၢ်ဆူၣ်ဒိၣ်န့ၢ်ပိာ်ခွါသ့ၣ်တဖၣ်လီၤန့ၣ် ယဆှၢန့ၢ်ယၤဒူဒူလီၤ. အံသးကလီၤ sorry လီၤ. ဘၣ်ဒ်န့ၣ် အဝဲဒၣ် အကဲဒၣ်မ့ၢ်နီၤ အဒိတၢ်အိၣ်ဖှိၣ်သရၣ်သ့ၣ်တဖၣ်မ့ၢ်နီၤ ပကထံၣ်ဝဲတၢ်အိၣ်ဖှိၣ်သရၣ်ဒိၣ် တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သးပှၢ်သ့ၣ်တဖၣ် သ့ၣ်ကလဲၤမၤတၢ်အိၣ်ဖှိၣ်ပူၤ ဘၣ်ဆၣ်လၢလီၢ်ခံန့ၣ် ဒ်သိးပှၤမ့ၢ်တကွၢ်န့ၣ် ပိာ်မုၣ်သ့ၣ်တဖၣ်မ့ၢ်တကွၢ်အဖိဘၣ်န့ၣ်မ့ၢ်နီၤ အသ့ၣ်လဲၤတသ့ဘၣ် ဒ်သိးအဖိမ့ၢ်ဟီၣ်မ့ၢ်ဧါနီၤ အဖိမ့ၢ်ဟီၣ်လီၤဒီး ပှၤမ့ၢ်တဲလၢ ဒ်သိး အဟ့ၣ်လဲၤတချုးလၢၤဘၣ်န့ၣ်မ့ၢ်ဒီး ပှၤကွၢ်န့ၢ်အဖိန့ၣ်မ့ၢ် ပိာ်မုၣ်မ့ၢ်တအိၣ်လၢတၢ်လီၢ်ခံဘၣ်န့ၣ် ပိာ်ခွါသ့ၣ်တဖၣ်န့ၣ် အလဲၤတၢ်တသ့နီတမံၤဘၣ်မ့ၢ် အဲၣ်ဒိးတဲန့ၣ် အဃိသတးန့ၣ် ပိာ်မုၣ်သ့ၣ်တဖၣ်န့ၣ် အဂံၢ်ဆူၣ်အမၤတၢ်ဆူၣ်ဒိၣ်န့ၢ်ပိာ်ခွါသ့ၣ်တဖၣ်လၢတၢ်အိၣ်ဖှိၣ်ပူၤန့ၣ် ယဆှၢန့ၢ်လီၤ. အဝဲတဲဝဲမုၢ်ကၢန့ၣ်နီၤ, ပှၤပြၢတၢ်အိၣ်ထဲပိာ်မုၣ်လီၤဝဲဒၣ်. နီၢ်ကီၢ်ပိာ်ခွါမ့ၢ်ပြၢဝဲသ့နီၤ, ပိာ်ခွါမ့ၢ်ဟဲတဲန့ၣ် ပိာ်ခွါမ့ၢ်နၢၤန့ၣ် အဝဲကတဲလၢ ပှၤပိာ်ခွါမၤနၢၤပှၤပိာ်မုၣ်. အဃိန့ၣ် ပသ့ၣ်ညါနီၤ, အဃိန့ၣ် ပိာ်ခွါကျါန့ၣ် အိၣ်ကစီၤဃာ်လီၤနီၤ, တဲဘၣ်, ပိာ်မုၣ်ကတဲဒၣ်ဝဲ, တဲ ပှၤပိာ်မုၣ်န့ၣ် မၤတၢ်လၢတၢ်အိၣ်ဖှိၣ်ပူၤဂ့ၤန့ၢ်ဒံးပှၤပိာ်ခွါ, ဆူၣ်န့ၢ်ဒံးပှၤပိာ်ခွါနီၤ, အဝဲန့ၣ်ယထီဒါဘူး, ပှၤပိာ်ခွါမ့ၢ်တအိၣ်ဘၣ်န့ၣ် အမၤဝဲတသ့ဒံးဘၣ်နီၤ, ပှၤအိၣ်ထဲအပိာ်ခွါလီၤ, ပှၤကိးသရၣ်ဒိၣ်အပိာ်ခွါလီၤ, အပိာ်မုၣ်တအိၣ်ဘၣ်နီၤ, ကီၢ်အီစထြ့လယါကွံာ် ထံသရၣ်ဒိၣ်, တၢ်ဒိၣ်ပှၤပာ်လီၤခဲအံၤအိၣ်ထဲအပိာ်ခွါလီၤနီၤ, အဃိန့ၣ်, ဝံၤဒီးန့ၣ် ပမ့ၢ်ကွၢ်လၢနီၢ်ခိတကပၤနီၤ, အီစထြ့လယါပူၤ ပှၤမုၢ်ပှၢ်တၢ်န့ၣ် ကွၢ်အဖိလၢဟံၣ်လဲလဲလီၤနီၤ, ကွၢ်မထံ, အတမၤတၢ်နီတဂၤ အကွၢ်အဖိလံဘၣ်န့ၣ် သ့ကးဒီးအဝၤအဘၣ်ခးဒံး အတမၤတၢ်ကဆူၣ်န့ၢ်ဒံးပိာ်ခွါန့ၣ် နကဆိကမိၣ်နီၤ, အဝဲန့ၣ်ယထီဒါဘူး, ဝံၤဒီးန့ၣ် အဝၤမၤတၢ်ယဲၢ်သီနီၤ, အဝဲအိၣ်လၢ မုၢ်ဃုနံၤအဝၤကအိၣ်ဘှံးအသးန့ၣ်တချုးလၢၤဘၣ်, ဘၣ်သးလဲၤလၢ shopping ဝဲဒၣ်. အဃိန့ၣ် ပှၤပိာ်ခွါန့ၣ် အဆူၣ်နီၤ, အတဲအီၤလၢပှၤပိာ်မုၣ်န့ၣ် မၤတၢ်ဆူၣ်န့ၢ်ဒံးပှၤပိာ်ခွါဝဲဒၣ်, အဝဲန့ၣ်ဒ်ယထီဒါ, ယဲဒၣ်န့ၣ် လၢနီၢ်ကစၢ်လီၤအဝဲဒ် ယတဲဘူး, ယဲဒ် ယဝၤအိၣ်ခါ ယဝၤမၤခဲလၢာ်လီၤ, အဝဲ ဖီအီၤတၢ်ပျၢ်ခဲလၢာ်အဃိန့ၣ် အပိာ်ခွါန့ၣ် အဂ့ၤ, အမၤတၢ်ဆူၣ်, လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢနီၢ်ခိဂ့ၤ လၢနီၢ်သးဂ့ၤန့ၣ် ပိာ်ခွါန့ၣ် အမၤတၢ်ဆူၣ်လီၤနီၤ. အဝံၤဒီး ပမ့ၢ်ကွၢ်လၢလံာ်စီဆှံပူၤနီၤ, ပှၤဃုထၢဝဲခိၣ်နၢ်တကးန့ၣ် အိၣ်ထဲပိာ်ခွါလီၤတမ့ၢ်ဧါ. စီၤမိၤၡ့, စီၤယိၤၡူ, လၢ ပှၤဒုးတၢ်ခဲလၢာ်အတၢ်မံဃုထါဝဲ ပှၤပိာ်ခွါအိၣ်နီၤ, ဘၣ်လဲၣ်အဘၣ်လဲၤဃုထါလၢစီၤဒၤဝံးန့ၣ်နီၤ, အဖိသၣ်လီၤဒၣ်, အဂံၢ်ဆူၣ်အဃိန့ၣ် အမၤတၢ်အဃိန့ၣ်, အဝဲန့ၣ် ပှၤပိာ်တဲ ပှၤပိာ်မုၣ်န့ၣ် အမၤတၢ်ဆူၣ်န့ၢ်ဒံးပိာ်ခွါ လၢတၢ်အိၣ်ဖှိၣ်ပူၤန့ၣ် အဝဲန့ၣ်ထီဒါဘူၣ်နီၤ, အဃိန့ၣ် ပိာ်ခွါန့ၣ် မ့ၢ်တအိၣ်တသ့ဘၣ်နီၤ, အဝဲန့ၣ်အဃိန့ၣ် ပကွၢ်လၢ နီၢ်သးနီၤ, အဃိန့ၣ် ပဝဲပသရၣ် ဒ်သိးပိာ်မုၣ်ကရၢသ့ၣ်တဖၣ်န့ၣ် နမ့ၢ်ကွၢ်လၢအတၢ်ရဲၣ်လီၤပူၤန့ၣ် အပိာ်ခွါပာ်နီၤ, အကဘၣ်ဟံးန့ၢ် ပိာ်ခွါန့ၣ် အဘၣ်ကဲပှၤဟ့ၣ်ကူၣ်တၢ်ဒၣ်န့ၣ်ဧါ, အဘၣ်ကဲပှၤ အဝဲန့ၣ်ကမၤတၢ်တၢ်မၤတသ့ဘၣ်. အဃိန့ၣ် ပိာ်မုၣ်န့ၣ်မၤတၢ်ဆူၣ်န့ၢ်ပိာ်ခွါတက့ၢ်လီၤန့ၣ် ယထီဒါယဲဒူဒူလီၤ. ပဂီၢ်စံနီၤ စံယီၤကွၢ်သ့ၣ်တဖၣ် ဒီးပှၤကွၢ်တၢ်ဆၢကတီၢ်လၢအဘၣ် ဒီပုၢ်ဝဲၢ်မိၢ်ပၢ်ကမျၢၢ်သးဘိလၢခဲလၢာ်သ့ၣ်သုဧၢ, ခဲအံၤကဟ့ၣ်သုလၢတၢ်အဲၣ်တၢ်ကွံယီန့ၣ်လီၤ. လၢယကဘၣ်ဆၢနုာ်အီၤတဟါညါမ့ၢ်ဝဲဒၣ် လၢတၢ်အိၣ်ဖှိၣ်အပူၤန့ၣ် ပိာ်မုၣ်သ့ၣ်တဖၣ်မၤတၢ်ဆူၣ်န့ၢ်ဒံးပိာ်ခွါတက့ၢ်. ပိာ်ခွါသ့ၣ်တဖၣ်န့ၣ် ယဆၢနုာ်ယဲဒူဒူလီၤ. ဘၣ်မနုၤအဃိလဲၣ် မ့ၢ်ဧါ, ပမ့ၢ်ကွၢ်တနံၤညါအံၤ ခီဖျိလၢပှၤမုၣ်ပှၢ်သ့ၣ်တဖၣ်န့ၣ် ဖီဒၣ်အဃိန့ၣ် နသုအီၣ်ဘၣ်တၢ်ကိးဂၤဒဲးလီၤ မ့ၢ်ဧါ. အဂၤတမံၤန့ၣ် ပှၤပိာ်မုၣ်န့ၣ် အမၤတၢ်ဆူၣ်န့ၢ်ဒံးပှၤပိာ်ခွါတက့ၢ်လီၤန့ၣ် ယဆၢနုာ်ယဲဒူဒူလီၤ. ဘၣ်မနုၤအဃိလဲၣ်, ပမ့ၢ်ကွၢ်န့ၣ်မ့ၢ်ဧါ, နသုကွၢ်တဂ့ၤ ခီဖျိလၢပှၤပိာ်မုၣ်ပၢဆှၢတၢ်ဂ့ၢ်အဃိသတးန့ၣ် ကွၢ်ပှၤဟဲသ့ၣ်တဖၣ်အါတက့ၢ်ထဲအပိာ်မုၣ်လီၤ. ဘျီဒုန့ၣ် အဂၤတမံၤလီၤဒုန့ၣ်မ့ၢ်ဧါ, ဘျီဒု မ့ၢ်အိၣ်လၢဟံၣ်လၢဃီသ့ၣ်န့ၣ် ပှၤပိာ်မုၣ်သ့ၣ်တဖၣ်န့ၣ် ဘၣ်ကွၢ်ထွဲဖိသ့ၣ်တဖၣ်, ဘၣ်မ့မ့ၢ်ပှၤပိာ်ခွါန့ၣ်မ့ၢ်ဧါ အလဲၤမၤတၢ်မၤဘျီက့ၤအ့န့ၣ်ညါ ဃူဃူဃူဘျီဒု အမါဟီဒု ဒ်လဲၣ်လၢဟီဒု အဃိသတးခီဖျိလၢအမါမၤတၢ်ဆူၣ်အဃိသတးန့ၣ်မ့ၢ် ဒ်သိးအကွၢ်ထွဲဖိလံၤသ့ၣ်မၤဂ့ၤတလၢအဃိသတးန့ၣ် အဝဲသးဘၣ်ဒိတကဲးတကဲးမ့ၢ်အဃိသတးန့ၣ် ဘျီဒု ဃုဒ်လဲၣ် အဃိသတးန့ၣ် အဝဲမၤတၢ်ဆူၣ် ဘျီမ့ၢ်ခဲ ပမ့ၢ်ကွၢ်အံၤလၢကစၢၢ်ခိၣ်န့ၣ်မ့ၢ်ဧါ အကဲဒၣ် ပှၤပိာ်မုၣ်သ့ၣ်တဖၣ်န့ၣ် အဂံၢ်ဆူၣ်န့ၣ်န့ၣ် အဘၣ်ဂုာ်ဘုဆူအီၣ်ဘုသ့ၣ်တဖၣ်လၢဖိလံၤကဒိၣ်ထီၣ်လဲၤထီၣ်အဂီၢ်, မ့မ့ၢ်အဝၤခီဒုန့ၣ် မၤတၢ်တသ့နီတမံၤ နမၢဝဲယီၢ်ဘု ယီၢ်ဘုတသ့ဘၣ်, ဆူဘု ဆူဘုတသ့ဘၣ်. အိၣ်ထဲတခါလၢ ကျၢၤဒဲး လီၤကီတခါ လၢတၢ်အိၣ်ဖှိၣ်ပူၤန့ၣ် ပိာ်မုၣ်သ့ၣ်တဖၣ်မၤတၢ်ဆူၣ်န့ၢ်ဒံးပိာ်ခွါသ့ၣ်တဖၣ်န့ၣ် ယဆၢန့ၢ်ယဲဒူဒူလီၤ. ဘၣ်မနုၤအဃိလဲၣ်, ပမ့ၢ်ကွၢ်တနံၤညါမ့ၢ်ဧါ, ခီဖျိလၢပှၤပိာ်မုၣ် အမၤတၢ်ဆူၣ်အဃိသတးန့ၣ် ပှၤဟဲဟ့ၣ် ပှၤတၢ်သိၣ်လိန့ၣ် အကဲဒၣ်သရၣ်မုၣ်လီၤ, တမ့ၢ်သရၣ်ဘၣ်. ပှၤတဖံးဝဲဒၣ်သရၣ်ဘၣ်, ဖံးဝဲထဲသရၣ်မုၣ်လီၤ. အဃိသတးန့ၣ် ပဝဲသးစၢ်သ့ၣ်တဖၣ် ပန့ၢ်အါထီၣ်ဘၣ်ဝဲဒၣ် တၢ်ဖံးလိမၤလိလၢပသရၣ်မုၣ်အအိၣ်န့ၣ်လီၤ. အဃိသတးန့ၣ် တၢ်အိၣ်ဖှိၣ်အဃိသတးန့ၣ် တၢ်အိၣ်ဖှိၣ်အပူၤန့ၣ် ပိာ်မုၣ်သ့ၣ်တဖၣ်မၤတၢ်ဆူၣ်န့ၢ်ဒံးပိာ်ခွါတက့ၢ်လီၤန့ၣ် ယဆၢန့ၢ်ယဲဒူဒူလီၤ. လၢတၢ်အိၣ်ဖှိၣ်အပူၤ ပိာ်မုၣ်သ့ၣ်တဖၣ်မၤတၢ်ဆူၣ်န့ၢ်ဒံးပိာ်ခွါတက့ၢ်န့ၣ် ယဆၢန့ၢ်ယဲဒူဒူလီၤ. ဘၣ်မနုၤအဃိလဲၣ်မ့ၢ်ဧါ, ပမ့ၢ်ကွၢ်အံၤန့ၣ် အဘူးကတၢၢ်ဖဲပတၢ် လၢပတၢ်အိၣ်ဖှိၣ်အပူၤန့ၣ်မ့ၢ်ဧါ, အိၣ်လၢပိာ်မုၣ်ကရၢ, ပိာ်မုၣ်ကရၢသ့ၣ်တဖၣ်န့ၣ်မ့ၢ်ဧါ, အဝဲသ့ၣ်ဟးဘါတၢ်လၢပှၤဟံၣ်ပှၤဃီ, ပိာ်ခွါကရၢမးတအိၣ်ဘၣ်. ဘျီဒုမ့ၢ်ဧါ, ဘျီဒုလၢလံာ်စီဆှံပူၤန့ၣ် မုၣ်ကမဲလၢအဘၣ်ဆိၣ်ဂ့ၤ, ခွါကမဲလၢအဘၣ်ဆိၣ်ဂ့ၤတအိၣ်ဘၣ်. ပိာ်မုၣ်မၤတၢ်ဆူၣ်န့ၢ်ဒံးပိာ်ခွါတက့ၢ်လီၤန့ၣ် ယဆၢန့ၢ်ယဲဒူဒူလီၤ. ဘျီဒီးအဂၤတမံၤဃီဒုန့ၣ် နကွၢ်နီၤ, ပမ့ၢ်ကွၢ်န့ၣ် ပှၤပိာ်မုၣ်န့ၣ် အဝဲကျဲဒိးန့ၢ်ဒံးပှၤပိာ်ခွါ ဘၣ်မနုၤ ဖဲမဟါန့ၣ် နကွၢ်မး ပှၤဟဲထီၣ်ဂဲၤကလံၣ်ကၠိန့ၣ် အိၣ်ထဲကနဲပိာ်မုၣ်လီၤ. ပှၤပိာ်ခွါန့ၣ် ဂဲၤကလံၣ်အိၣ်လၢအစှၤလီၤ. အဃိသတး ခီဖျိလၢပှၤပိာ်မုၣ်ပၢဆှၢတၢ်သ့အဃိသတးန့ၣ် အဝဲသ့ၣ်ဂံၢ်ဆူၣ်ဘါဆူၣ်အဃိသတးန့ၣ် ဘျီဒီးအဝဲသ့ၣ်ဂဲၤကလံၣ်သ့ၣ်ထုးန့ၢ်ပှၤကမျၢၢ်အသူၣ်အသး, ဘျီဒုန့ၣ် ကစၢ်လဲၣ် အမ့ၢ်မၤတၢ်တမံၤတမံၤ ပှၤသးဝံၣ်ဒၣ်န့ၣ် အစိကၠီန့ၣ် အါတက့ၢ်လၢအပိာ်မုၣ်လီၤမ့ၢ်ဧါ. ဘျီဒုမးနကွၢ်မး လၢတၢ်အိၣ်ဖှိၣ်အပူၤ ပိာ်မုၣ်သ့ၣ်တဖၣ်မၤတၢ်ဆူၣ်န့ၢ်ဒံးပိာ်ခွါတက့ၢ်လီၤန့ၣ် ယဆၢန့ၢ်ယဲဒူဒူလီၤ. တၢ်ဒိးပလီၢ်ဆ့ၣ်နီၤ စံညါကီၢ်လၢတီဒီး ကီၢ်တၢ်ဆၢကတီၢ်လၢဘၣ် ဒီပုၢ်ဝဲၢ်မိၢ်ပၢ်ကမျၢၢ်သးဘိခဲလၢာ်သ့ၣ်သုဧၢ, ခဲအံၤလၢကလူးခံကစးခဲသုလၢတၢ်အံၤအီၤလီၤ. တဟါညါတၢ်ဂ့ၢ်ခိၣ်တီလၢယကဘၣ်တဲန့ၣ်မ့ၢ်ဝဲဒၣ် လၢတၢ်အိၣ်ဖှိၣ်အပူၤန့ၣ် ပိာ်မုၣ်သ့ၣ်တဖၣ်မၤတၢ်ဆူၣ်န့ၢ်ဒံးပိာ်ခွါသ့ၣ်တဖၣ်လီၤန့ၣ် ယထီဒါယဲလီၤ. ဘၣ်မနုၤဃိယထီဒါလဲၣ် အတက့ၢ်န့ၣ် ဒီပုၢ်ဝဲၢ်မုၣ်သ့ၣ် ဖၣ်တဲဝဲဒၣ်လၢ ပိာ်မုၣ်ကရၢအိၣ် နာ်က့သ့ၣ်န့ၣ် ပပိာ်ခွါန့ၣ် အကရၢအိၣ်က့ၤ နဆိကမိၣ်ယဲလဲၣ်. ဘၣ်မနုၤဃိလဲၣ် တၢ်မ့ၢ်န့ၣ် တၢ်လၢပိာ်မုၣ်န့ၣ် အဲၣ်ဒိးဖျါလၢတၢ်မဲာ်ညါတၢ်မဲာ်ညါလီၤမး. ပပိာ်ခွါန့ၣ် အမၤတၢ်လၢတၢ်လီၢ်ခံလၢအတထံၣ်ဘၣ်လဲၣ်လဲၣ်လီၤမး. အဃိန့ၣ် အသုမၤတၢ်န့ၣ်တဘျီ မ့မ့ၢ်ပှၤဘၣ်ဝဲလၢတၢ်အိၣ်ဖှိၣ်အပူၤန့ၣ်မ့ၢ်ဧါ, ပှၤပိာ်ခွါန့ၣ် အဝဲဘၣ်အိၣ်ခွါညါလၢသရိာ်ဝံၤလီၤ ဒီးမ့ၢ်ဘၣ်မၤကဆှဲကဆှီတၢ် မ့မ့ၢ်ပိာ်မုၣ်န့ၣ် အံၣ်လၢဒ်အဖိန့ၣ် ဘၣ်က့ၤကရီလၢဟံၣ်မ့ၢ်ဘၣ်က့ၤဖျီဖျီန့ၣ် ကဲလၢပှၤလၢထံၣ်လၢန့ၣ် အတဲဝဲဒၣ်လၢ အလၢလံာ်စီဆှံပူၤန့ၣ် အိၣ်လၢမုၣ်ကမဲ, မုၣ်ကမဲခီဖျိလၢ ခွါကမဲတအိၣ်ဘၣ်မး, မုၣ်ကမဲတဂၤန့ၣ် အတၢ်အီၣ်န့ၣ်ဘူးကလဲာ်လံမ့ၢ်ဧါ, ဝံတဂၤန့ၣ်ဟဲ ဝံတဂၤန့ၣ် ခဲပိာ်ခွါလီၤ. မ့တမ့ၢ်လၢဝံတဂၤ လီၤဒ်န့ၣ်ဒီး ပမ့ၢ်ကွၢ်ကဒါက့ၤန့ၣ်လၢ အတဲဝဲဒၣ်လၢတၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် အဝဲသုမၤတၢ်လၢတၢ်အိၣ်ဖှိၣ်ပူၤမး, ပိာ်မုၣ်အိၣ်လၢလီၢ်ခံဘၣ်ကွၢ်ထွဲန့ၢ်အဖိ မ့တမ့ၢ်လၢပိာ်မုၣ်အဃိဘၣ်န့ၣ် သုမၤတၢ်လၢတၢ်အိၣ်ဖှိၣ်ပူၤတသ့ဘၣ်, ဘၣ်ဃးဘၣ်မ့ၢ်ဧါ. တၢ်အသုမ့ၢ်အသုသးဆူၣ်လၢကမၤတၢ်လၢတၢ်အိၣ်ဖှိၣ်ပူၤအဃိန့ၣ် အသုဟဲလီၤမး. တၢ်လၢလီၢ်ခံန့ၣ် ပာ်ဝဲလၢလီၢ်ခံလီၤ အဟံၣ်ဖိဃီဖိန့ၣ် တၢ်လံာ်စီဆှံတဲဝဲဒၣ်လၢ နမ့ၢ်မၤကစၢ်ယွၤတၢ်မၤလီၤဒ်န့ၣ် တၢ်သ့ၣ်တဖၣ်န့ၣ် နဘၣ်ပာ်လၢလီၢ်ခံလီၤမး. အဃိန့ၣ် အဝဲသ့ၣ်တဖၣ် မ့မ့ၢ်ပိာ်မုၣ်သ့ၣ်တဖၣ်န့ၣ် အကွၢ်တၢ်လၢအအိၣ်ဖှိၣ်န့ၣ် ကဘၣ်ကွၢ်တၢ်လၢအဖိအဂီၢ်အလံၤအဂီၢ်အဃိန့ၣ် အိၣ်တ့ၢ်လၢတၢ်လီၢ်ခံလီၤ. တဲဝဲဒၣ်လၢ busy လဲၤလဲၤလီၤမး. အဃိန့ၣ် ပိာ်မုၣ်မၤတၢ်ဆူၣ်န့ၢ်ဒံးပိာ်ခွါလၢတၢ်အိၣ်ဖှိၣ်ပူၤဒ်ယထီဒါယဘူၣ်လီၤယဲ လၢန့ၣ်မ့ၢ်ကွၢ်လၢ Sunday school တကပၤ တဲဝဲဒၣ်လၢ Sunday school သရၣ် အိၣ်ထဲသရၣ်မုၣ်လဲၤလဲၤလီၤမး မၤသကိးတၢ်လၢဖိသၣ်, တၢ်ပၣ်ဒ်အမၤသကိးတၢ် အမၤသကိးတၢ်လၢဖိသၣ် ကကျဲၤဝဲလၢမ့ၢ်ဧါ နကွၢ်လၢတၢ်လီၢ်ခံန့ၣ် ဘၣ်ကွၢ် ဘၣ်ဖီၣ်စဲးဧါ မ့ၢ်ဘၣ်ဖီၣ်မနုၤလဲ ဘၣ်ကွၢ်အီၤဒ်အဖိသ့ဘၣ်မ့ၢ်ဧါ. အဃိန့ၣ် တၢ်ဂ့ၢ်ဝဲဒ်ယထီဒါယဘူၣ် ဘျီဒ်န့ၣ် ပမ့ၢ်ကွၢ်လၢ တဲဝဲဒၣ်လၢဒ်သိးလၢ တၢ်အိၣ်ဖှိၣ် KBC တဘျီညါန့ၣ် အကွဲးဝဲဒၣ်လၢဒ်သိးလၢသရၣ်မုၣ်လဲၤလဲၤလီၤမ့ၢ်ဧါ. ဘၣ်ဃးဘၣ်သရၣ်ဟဲဒီဒူၣ်ဒီး တဲကဲနီၤ သရၣ်ဒ်အံၤ အကဲပိာ်မုၣ် တမ့ၢ်အကဲပိာ်ခွါအံၤဒီး အဃိန့ၣ် ပှၤကွဲးအီၤသရၣ်အံၤမး တကွဲးထဲန့ၣ်လၢသရၣ်မုၣ်ဘၣ်မး. အဃိန့ၣ် လၢန့ၣ် ပမ့ၢ်ကွၢ်ကဒါက့ၤန့ၣ် တၢ်အိၣ်ဖှိၣ်ပူၤဒုး ပမ့ၢ်ကွၢ်ထံထံဒုး ပှၤပိာ်ခွါဒုး မၤတၢ်ဆူၣ်ဒိၣ်ဝဲ ဒိၣ်န့ၢ်ဒံးပိာ်မုၣ်န့ၣ်တက့ၢ်လီၤမး. တဲဝဲဒၣ်လၢပှၤဟဲသ့ၣ်တဖၣ်အံၤ ဟဲအါတက့ၢ်လၢ အန့ၣ်ပှၤပိာ်မုၣ်မး ဘၣ်ဃးဘၣ်နကွၢ်အါတက့ၢ် ပိာ်ခွါခိၣ်တဖျၢၣ်တဖျၢၣ်တဖျၢၣ်ဖးဒီဒူၣ်ယၤယဲ အဃိန့ၣ် ယၤဒ်ယထီဒါ ယထီဒါဘူၣ်ဒီးပိာ်ခွါဒုး ပှၤပိာ်ခွါဒုး မၤတၢ်ဆူၣ် ပှၤပိာ်ခွါန့ၣ် အဂံၢ်အဘါဆူၣ်မး လၢသးစၢ်မ့ၢ်ဂ့ၤ လၢဒ်သိးလၢလၢပၢ်မ့ၢ်ဂ့ၤမ့ၢ်ဧါ. လၢသးစၢ်တကပၤန့ၣ် ပှၤပိာ်ခွါန့ၣ် နမ့ၢ်မၢန့ၣ် အဖျဲၣ်အချ့မး. မ့မ့ၢ်ပှၤပိာ်မုၣ်န့ၣ်ဒီး နမ့ၢ်ကမၢလဲၤတၢ်လၢန့ၣ်တလိၣ်န့ၣ် လဲၤတဘူၣ်ဘၣ်မ့ၢ်လဲၤနီၢ်ကါတသ့ဘၣ်မ့ၢ်မနုၤလဲၣ်မ့ၢ်ဧါ. မ့မ့ၢ်ပှၤပိာ်ခွါန့ၣ် မၤဒိၣ်ညါလၢတၢ်အိၣ်ဖှိၣ်ပူၤန့ၣ် ဟ့ၣ်လီၤသးအဃိန့ၣ် ပှၤလၢတၢ်အိၣ်ဖှိၣ်အပူၤန့ၣ် ပိာ်မုၣ်သ့ၣ်တဖၣ်မၤတၢ်ဆူၣ်န့ၢ်ဒံးပိာ်ခွါသ့ၣ်တဖၣ်န့ၣ် ယထီဒါယဘူၣ်ဒုးဘူၣ်လီၤ လၢတၢ်အိၣ်ဖှိၣ်ပူၤန့ၣ် ပိာ်မုၣ်မၤတၢ်ဆူၣ်န့ၢ်ပိာ်ခွါကဲထီၣ်တၢ်ဒ်သိးလီၤ. ပဒီပုၢ်ဝဲၢ်မုၣ်ပၢ်ဒီးကဲဝဲပိာ်မုၣ်လီၤ အသ့ၣ်န့ၣ်လံတၢ်လီၤ. အသ့ၣ်န့ၣ် အသးမၤတဆူၣ်ဘၣ် ပထီၣ်နုာ်လၢက့ၤနစုန့ၣ် အဲၣ်ဒိးထုးလီၤဝဲဘၣ်မနုၤလဲၣ်. ယဲယကဲပိာ်မုၣ်နီၤ ယသ့ၣ်ညါနီၤ အသ့ၣ်ဂ့ၢ်နီၤ အဃိန့ၣ် လၢတၢ်အိၣ်ဖှိၣ်ပူၤပိာ်မုၣ်မၤတၢ်ဆူၣ်န့ၢ်ပိာ်ခွါတက့ၢ်လီၤန့ၣ် ယဆှၢနုာ်ယဲဒူဒူလီၤ. တဲဝဲထံအံၤ တဲဝဲ အသ့ၣ်က့ၤတဲက့ၤပတၢ်ကတိၤလၢ အသ့ၣ်တဲတၢ်သ့ၣ်တဖၣ်က့ၤတဲက့ၤပတၢ်ကတိၤလဲၣ်လဲၣ်လီၤ. ဘၣ်မနုၤလဲၣ် ပစးဒၣ်သ့ဘျီ ပိာ်မုၣ်ဂ့ၤအဃိန့ၣ် အဃိန့ၣ် အဝဲ ပမ့ၢ်ကွၢ်နီၤ ပမ့ၢ်ကွၢ်န့ၣ် ပတဲဘၣ်ဃးမုၣ်ကမဲခွါမဲ နသုထံၣ်ခွါကမဲ အိၣ်အါယၤ တအါဘၣ် တအါဘၣ် အိၣ်အါ အိၣ်အါလၢပိာ်မုၣ်လီၤ. ဘၣ်မနုၤလဲၣ် ပိာ်မုၣ်သ့ၣ်တဖၣ်န့ၣ် အပၢဆှၢတၢ်ဘၣ်မး အိၣ်ဒီးတံၢ်တဖိ နွံဂၤဃိးဂၤနာ်က့ ပၢဆှၢတၢ်ဘၣ် ဒီးအဝဲသ့ၣ်န့ၣ် ဆှၢအတံၢ်အဖိလၢ တရိစိမိၤပူၤလီၤ. မ့မ့ၢ်ပိာ်ခွါကမဲန့ၣ် မ့ၢ်အိၣ်ဒီးတံၢ်ဖိထဲန့ၣ် မၤတဘၣ်လၢၤဘၣ်အံၤတနၤ ကဘၣ်ဆှၢဝဲဒ်လဲၣ်ဒ်လဲၣ် ဆှၢဝဲတဘၣ်ဘၣ် လုၢ်ထီၣ်တၢ်ဖိဒီး တတူၢ်လိာ်တသ့ဘၣ်. ဒ်သိးပိာ်မုၣ်လုၢ်ထီၣ်တၢ်ဖိသ့ အဃိန့ၣ် လၢတၢ်အိၣ်ဖှိၣ်ပူၤန့ၣ် ပိာ်မုၣ်န့ၣ် ပိာ်မုၣ်အိၣ်အဃိန့ၣ် တၢ်အိၣ်ဖှိၣ်လဲၤထီၣ်လဲၤထီလီၤန့ၣ် မ့ၢ်ဒၣ်ယတၢ်ဆှၢနုာ်န့ၣ်လီၤ. ဘျီဒ်န့ၣ် ပကတဲဒ်လဲၣ်နီၤ ဒ်သိးယတဲလၢခီၣ်ထံးခါန့ၣ် ပိာ်ပိာ်ခွါန့ၣ် လိၣ်ဘၣ်ဝဲဒၣ် ပိာ်ပိာ်မုၣ်အဂီၢ်ဃံနီၤ နဆှၢနထီဒါဘျၢထီဒါနာ်က့ နတန့ၢ်လၢၤဘၣ်. ဘၣ်မနုၤဒ်လဲၣ်န့ၣ် ကစၢ်ယွၤန့ၣ် အဝဲဒၣ် ကစၢ်ယွၤကဲပိာ်ခွါ ဘၣ်ဆၣ်န့ၣ် အဝဲဒၣ်န့ၣ် အဝဲတခွဲးတၢ်ဒ်န့ၣ်ဘၣ်. အဝဲဒၣ်ဟဲအိၣ်ဖျဲၣ်လီၤလၢပိာ်မုၣ် ဟဲအိၣ် အဝဲ ပမိၢ်နီၢ်မၤရံ ဟဲအိၣ် ပ လၢတၢ်အိၣ်ဖှိၣ်အပူၤန့ၣ် ပိာ်မုၣ်မၤတၢ်ဆူၣ်န့ၢ်ဒံးပိာ်ခွါတက့ၢ်လီၤန့ၣ် ဆၢမုၢ်ယဲဒူဒူလီၤ.